မဆါ ကၠူၤလါထီၣ် 7 သီ တၢ်ကစီၣ်, တၢ်ကစီၣ်အဆိကတၢၢ် ကညီကီၢ်စဲၣ် ဒူပျဲၢ်ယၤကီၢ်ရ့ၣ် သုးက့ 6 ပဲလီၢ်ကဝီၤ ကီၢ်က့ကီၢ်ဆၣ် စၣ်ဖျါအသဝီ သုးမီၤစိရိၤအသုးကဘီယူၤ ဟဲတ့ၢ်လီၤမ့ၣ်ပိၢ်ဖးဒိၣ်လၢ ကၠူၤလါထီၣ် 6 သီ ဂီၤခီ 1 နၣ်ရံၣ် 46 မံးနံးအဆၢကတီၢ် မ့ၣ်ပိၢ်ဖးဒိၣ်အကိးညါပူၤ မ့ၣ်ပိၢ်အဆံးခံဖျၢၣ်လီၤတဲာ်လၢ စၣ်ဖျါအသဝီ တၢ်သိၣ်လိ ကၠိ ဘၣ်ဒိဟးဂီၤကွံာ်ဒီး 14 ဖျၢၣ် ပှၤသူၣ်ဝးဖျးအီၣ်ဒၣ်တၢ်လီၢ်ကဝီၤသ့ၣ်တဖၣ် ဘၣ်ဒိဟးဂီၤအိၣ်ပသ့ၣ်ညါဘၣ်န့ၣ်လီၤ. ဖဲကညီကီၢ်စဲၣ် ကီၢ်က့ကီၢ်ဆၣ် ယွၤဒၣ်ၡ့အသဝီလၢ ကၠူၤလါထီၣ် 7 သီ မဆါအံၤဂီၤခီ 9 နၣ်ရံၣ် မံးနံး 30 ဆၢကတီၢ် သုးမီၤစိရိၤအ စကခ 12 အသုးတၢ်လီၢ်ကဝီၤ လၢဝါကျိဖးဒိၣ်တၢ်လီၢ်ကဝီၤ ခးလီၤဒၣ်လၢ 120 မမ ကျိဖးဒိၣ်ခံဖျၢၣ် အဃိ အသး 12 နံၣ် စီၤကၠီၣ်သန်းအောင် ဘၣ်ဒိသံကွံာ်ဒီး အသး 4 နံၣ် နန်းယဝတီ ဒီးအသး 43 နံၣ် ဒီးတပံးဘၣ်ဒိဘၣ်ထံးအိၣ်ပသ့ၣ်ညါဘၣ်န့ၣ်လီၤ. ဖဲကညီကီၢ်စဲၣ် မၠၣ်ဝတံၣ်ကီၢ်ဆၣ် KNU သုးက့ 6 ပဲလီၢ်ကဝီၤ ကီၢ်ဘြၣ်အသုးကျိၤ ဟံးန့ၢ်တၢ်ဘံၣ်ဘၢတၢ်လီၢ်ကဝီၤ ကၠူၤလါထီၣ် 6 သီ မုၢ်ဃိးလီၤ 1 နၣ်ရံၣ်ဆၢကတီၢ် သုးမီၤစိရိၤပှၤသုးဖိသ့ၣ်တဖၣ် ခးလီၤဒၣ်လၢကျိဖးဒိၣ်အသုးကျိၤသ့ၣ်တဖၣ်ဟဲထီၣ်အဃိ ကီၢ်ဘြၣ်အသုးကျိၤဖီၣ်လီၤစုပှၤသုးဖိသ့ၣ်တဖၣ်အတၢ်ဒုးအီၤဒီး တၢ်ဒုးအဆၢကတီၢ် သုးမီၤစိရိၤပှၤသုးဖိတခီပၤ ဘၣ်ဒိဘၣ်ထံးအသံအါအဃိ က့ၤဂုၤကွံာ်အခံအိၣ်ပသ့ၣ်ညါဘၣ်န့ၣ်လီၤ. တၢ်ဒုးတဘျီအံၤ ကီၢ်ဘြၣ်အသုးကျိၤဖီၣ်လီၤစုပှၤသုးဖိတခီပၤ ဘၣ်ဒိဘၣ်ထံးအိၣ်တဂၤန့ၣ်လီၤ. ကၠူၤလါထီၣ် 5 သီအနံၤ သုးမီၤစိရိၤအသုးဖိသ့ၣ်တဖၣ် ခးလီၤဒၣ်လၢကျိဖးဒိၣ်ကျိဖိအသုးကျိၤသ့ၣ်တဖၣ်ဟဲထီၣ်ဒီး ကီၢ်ဘြၣ်အသုးကျိၤအပှၤသုးဖိဖီၣ်လီၤစုသ့ၣ်တဖၣ်အတၢ်က့ၤဒုးအီၤ တၢ်ဒုးတံာ်တာ် 4 နၣ်ရံၣ် တၢ်ဒုးစုဝံၤ ဒီးသုးမီၤစိရိၤပှၤသုးဖိတခီပၤ ဘၣ်ဒိဘၣ်ထံးအသံအါအဃိ က့ၤဂုၤကွံာ်အခံဒီး ကီၢ်ဘြၣ်အသုးကျိၤတခီပၤ တၢ်ဘၣ်ဒိဘၣ်ထံးတအိၣ်ပသ့ၣ်ညါဘၣ်န့ၣ်လီၤ. လၢခံတတီၤ တၢ်ကဲထီၣ်အသးလၢယိၤကီၢ်စဲၣ် ကိးကးလီၢ်ကဝီၤ ကၠူၤလါထီၣ် 1 သီ သုးမီၤစိရိၤပှၤသုးဖိအဂၤ 70 အသုးကျိၤဟဲထီၣ်လၢ ကိးကး MNDAA သုးရ့ၣ် 511 အသုးတၢ်လီၢ်ကဝီၤ ဝၤနုာ်ဒုးဝဲအဃိ တၢ်ဒုးဆူၣ်အိၣ်ပသ့ၣ်ညါဘၣ်န့ၣ်လီၤ. ကၠူၤလါထီၣ် 4 သီ ဂီၤခီအဆၢကတီၢ် တၢ်ဒုးကကဲထီၣ်သီတဝီဒီး သုးမီၤစိရိၤအသုးသိလ့ၣ်တစိၤဘၣ်ဒိဟးဂီၤကွံာ်ဒီး အပှၤသုးဖိသံကွံာ်လွံၢ်ဂၤအိၣ်န့ၣ်လီၤ. မုၢ်ဃ့ၢ်လီၤ 1 နၣ်ရံၣ်ဆၢကတီၢ် သုးမီၤစိရိၤအသုးကျိၤသ့ၣ်တဖၣ် ဟဲထီၣ်ဒီးတၢ်ဒုးကဲထီၣ်အသီတဝီဒီး သုးမီၤစိရိၤပှၤသုးဖိသံကွံာ်ဃိးဂၤအိၣ်ပသ့ၣ်ညါဘၣ်န့ၣ်လီၤ. ကၠူၤလါထီၣ် 5 သီအနံၤ တၢ်ဒုးကကဲထီၣ်အသီတဝီဒီး တၢ်ဒုးဝံၤလီၢ်ခံ သုးမီၤစိရိၤအသုးသိလ့ၣ်ဟးဂီၤကွံာ်တစိၤ အပှၤသုးဖိသံအိၣ် 16 ဂၤ ဘၣ်ဒိဘၣ်ထံးသ့ၣ်တဖၣ်အိၣ်အါမးပသ့ၣ်ညါဘၣ်န့ၣ်လီၤ. MNDAA ပှၤသုးဖိတခီပၤ ဘၣ်ဒိဘၣ်ထံးအိၣ်န့ၣ်လီၤ. MNDAA ပှၤသုးဖိသ့ၣ်တဖၣ် မၤန့ၢ်ဝဲလၢသုးမီၤစိရိၤပှၤသုးဖိအိၣ် စဲကျိအကျိချံ 130 ဖျၢၣ်, ကျိချံ ကျိဖးဒိၣ်အချံသၢဖျၢၣ်, မ့ၣ်ပိၢ်တဖျၢၣ်ဒီးဘၣ်ဃးလၢ ကျိချံဝၣ်သၣ်အဂၤသ့ၣ်တဖၣ်အိၣ်ပသ့ၣ်ညါဘၣ်န့ၣ်လီၤ. ဖဲယိၤကီၢ်စဲၣ် လါကၣ်ကီၢ်ဆၣ် ရွှေစင်အဝ့ၢ် လၢကၠူၤလါထီၣ် 6 သီ ဂီၤခီ 2 နၣ်ရံၣ် 13 မံးနံးဆၢကတီၢ် သုးမီၤစိရိၤအပှၤသုးဖိအဖီလာ် ဘံၣ်ဘၢအပှၤသုးဖိကဒဲကဒဲခးလီၤအသးအဃိ သံကွံာ်ခံဂၤအိၣ်ပသ့ၣ်ညါဘၣ်န့ၣ်လီၤ. လၢခံတတီၤ တၢ်ကဲထီၣ်အသးလၢပကိကီၢ်ဒိၣ် ချၢၣ်လွံၢ်ထူၣ်ကီၢ်ရ့ၣ် လဲၣ်ဒိၣ်ကီၢ်ဆၣ် KNU သုးက့ 3 ပဲလီၢ်ကဝီၤ ကၠူၤလါထီၣ် 6 သီ ဂီၤခီ 4 နၣ်ရံၣ်စးထီၣ် သုးမီၤစိရိၤအပှၤသုးဖိအိၣ်ဝဲလၢ နးသၣ်ကွ့ပလဲတၢ်လီၢ်ကဝီၤ, တိၤအမဲာ်ညါခီၣ်တၢ်လီၢ်ကဝီၤ, မုၢ်လီၤနုာ်ခီၣ်တၢ်လီၢ်ကဝီၤဒီး ယ့ၣ်ဒ့ကိအသဝီအကပၤ သုးမီၤစိရိၤအသုးတၢ်လီၢ်ကဝီၤဒီး ဘိၣ်သဒီအသဝီအကပၤ သုးမီၤစိရိၤအသုးတၢ်လီၢ်ကဝီၤယဲၢ်တီၤန့ၣ် KNLA PDF ဖီၣ်လီၤစုပှၤသုးဖိသ့ၣ်တဖၣ်ဒုးဝဲတဘျီဃီဒီး တၢ်ဒုးတဘျီအံၤန့ၣ် သုးမီၤစိရိၤပှၤသုးဖိအပလဲသံကွံာ်အဂၤ 30 ဒီး KNLA အပှၤသုးဖိတခီပၤလီၤတၢ်ဒုးလွံၢ်ဂၤအိၣ်ပသ့ၣ်ညါဘၣ်န့ၣ်လီၤ. သုးမီၤစိရိၤပှၤသုးဖိအပလဲအိၣ်န့ၣ် KNLA ပှၤသုးဖိဖီၣ်လီၤစုတခီပၤမၤန့ၢ်ဝဲ MA4 အကျိတခိၣ်, MA3 အကျိတခိၣ်, MA1 အကျိတခိၣ်, MA အကျိချံဒၢ အကျိချံ 384 ဖျၢၣ်, MA အကျိချံဒၢအခါ 10, M16 အကျိချံဒၢတခါ, M14 မ့ၣ်ပိၢ်အဖျၢၣ် 60, သုးအ uniform ဃုစိၤ, ထၢဃုဖျၢၣ်, 79 ကျိချံတဖျၢၣ်, ဝၤဃုမ့ၣ်ပိၢ်စဲးခံစိၤ, ယဲၢ်ကူၣ် 15 ခါ, စ့ 48000 ဘးအိၣ်ပသ့ၣ်ညါဘၣ်န့ၣ်လီၤ. ပကိကီၢ်ဒိၣ် လဲၣ်ဒိၣ်ကီၢ်ဆၣ် နးသၣ်ကွ့တိၤခိၣ်ထီၣ် လၢမဆါ ကၠူၤလါထီၣ် 7 သီ မုၢ်ဃ့ၢ်လီၤအဆၢကတီၢ် ဒူဖိသဝီဖိသ့ၣ်တဖၣ်အိၣ်သဝီအဖျၢၣ် 10 ကိးညါပူၤ သုးမီၤစိရိၤပှၤသုးဖိသ့ၣ်တဖၣ်ခးလီၤဒၣ်လၢ 60 မမ ကျိဖးဒိၣ်အဃိ လီၢ်ကဝီၤဝၤအိၣ်တၢ်ဖိအဂၤ 20,000 လံအဘျဲၣ် ဘၣ်ဃ့ၢ်မှံဟးဖျိးအိၣ်ပသ့ၣ်ညါဘၣ်န့ၣ်လီၤ. ခးလီၤတၢ်လၢကျိဖးဒိၣ် လီၤတဲာ်လၢ ယွ့ဒ့ကိ အသဝီ, ကွ့ဒၣ်ရှ့အသဝီ, အိၣ်ရှ့ကိအသဝီ, အိၣ်ပ့ၤစူအသဝီ, ယ့လဲအသဝီ, တီကၠီပၤအသဝီ, ဒီမိၢ်အသဝီ, အ့နၢ်ကိအသဝီ, ကၠီစံးသဝီ, လ့ဘ့ၣ်အသဝီ, ပဲတၢ်အသဝီ, သဝီသ့ၣ်တဖၣ်အကိးညါပူၤဒီး အကဘီယူၤသ့ၣ်တဖၣ်ဟဲခးလီၤတၢ်အိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်တခံတတီၤ တၢ်ကဲထီၣ်အသးလၢပကိကီၢ်ဒိၣ် ပီဒဲၣ်ကီၢ်ဆၣ် ရွှေလင်းကစၢၢ်ဖီခိၣ် သုးမီၤစိရိၤပှၤသုးဖိလဲၤထီၣ်လၢပကိယိုမးလီၢ်ကဝီၤအသုးကျိၤန့ၣ် ကၠူၤလါထီၣ် 5 သီ ဂီၤခီ 11 နၣ်ရံၣ်ဆၢကတီၢ် ထးမဲၢ်ကိအသဝီဒီးကၠိကိအသဝီအကဆူး ပီဒဲၣ်ကီၢ်ဆၣ် PDF သုးရ့ၣ် 3601 ပှၤသုးဖိတၢ်ဒုးအီၤအဃိ သုးမီၤစိရိၤပှၤသုးဖိသံကွံာ်တဂၤဒီး လီၢ်ကဝီၤကပၤဒဲသၢဖျၢၣ်ဒွဲၣ်အူကွံာ်ဝဲလၢမ့ၣ်အူအိၣ်ပသ့ၣ်ညါဘၣ်န့ၣ်လီၤ. လၢခံတတီၤ တၢ်ကဲထီၣ်အသးလၢဝ့ၢ်တကူၣ်ကီၢ်ဒိၣ် အ့စ့ၣ်ကီၢ်ဆၣ် အ့စ့ၣ်ဃိၣ် လီၢ်ကဝီၤအကပၤ သုးမီၤစိရိၤပှၤသုးဖိဒီးအပလဲခီၣ်တၢ်လီၢ်ကဝီၤန့ၣ် ကၠူၤလါထီၣ် 6 သီ မုၢ်နၤခီ 8 နၣ်ရံၣ် 48 မံးနံးဆၢကတီၢ် ဝ့ၢ်တကူၣ် မြို့ပြပျောက်ကျား အပှၤသုးဖိသ့ၣ်တဖၣ် ဒိးဝဲမ့ၣ်ပိၢ်တၢတဖျၢၣ် မၤပိၢ်ဖးထီၣ်ဝဲဝံၤဒီး သုးမီၤစိရိၤပှၤသုးဖိသ့ၣ်တဖၣ်ဟဲလီၤအဆၢကတီၢ်န့ၣ် မုၢ်နၤခီ 8 နၣ်ရံၣ် 51 မံးနံးဆၢကတီၢ် မၤပိၢ်ဖးထီၣ်ဝဲမ့ၣ်ပိၢ်ခံဖျၢၣ်တဖျၢၣ်ဝံၤဒီး မုၢ်နၤခီ 8 နၣ်ရံၣ် 53 မံးနံးဆၢကတီၢ် မၤပိၢ်ဖးထီၣ်ဝဲမ့ၣ်ပိၢ်သၢဖျၢၣ်တဖျၢၣ်အိၣ်ပသ့ၣ်ညါဘၣ်န့ၣ်လီၤ. သုးမီၤစိရိၤပှၤသုးဖိသ့ၣ်တဖၣ် ဟူထံၣ်ဝဲမ့ၣ်ပိၢ်ခံဖျၢၣ်ဒီး ခးဝ့ၤဝီၤတၢ်လၢတၢ်ကပိာ်ကပၤအိၣ်ပသ့ၣ်ညါဘၣ်န့ၣ်လီၤ. တကးဒံးဘၣ် တကိၣ်ဝ့ၢ်သီ မုၢ်ဟဲထီၣ်ကီၢ်ဆၣ်လီၢ်ကဝီၤ ကၠူၤလါထီၣ် 6 သီ မုၢ်နၤခီ 8 နၣ်ရံၣ် 45 မံးနံးဆၢကတီၢ် မ့ၣ်ပိၢ်ပိၢ်ထီၣ်အိၣ်ဒီး မုၢ်နၤခီ နၣ်ရံၣ် 25 မံးနံးဆၢကတီၢ် သုးမီၤစိရိၤအပလဲသ့ၣ်တဖၣ် ခးဝ့ၤဝီၤတၢ်အိၣ်ပသ့ၣ်ညါဘၣ်န့ၣ်လီၤ. လၢခံတတီၤ တၢ်ကဲထီၣ်အသးလၢ စကဲၣ်ကီၢ်ဒိၣ် ရှ့ဘိကီၢ်ဆၣ် တဲသံအသဝီ သုးမီၤစိရိၤအသုး အိၣ်တၢ်လီၢ်ကဝီၤန့ၣ် ကၠူၤလါထီၣ် 6 သီ ဂီၤခီအဆၢကတီၢ် ဗိုလ်ချုပ်ပန်းကြီး ထံထံထံ ရွှေဘိုအပှၤသုးဖိ, ဗိုလ်ကျားယါ ရွှေဘိုအပှၤသုးဖိ, ရွှေဘိုလီၢ်ကဝီၤခံ သုးရ့ၣ် 4 ဖီၣ်လီၤအစုပှၤသုးဖိသ့ၣ်တဖၣ် ဝၤနုာ်ဒုးဝဲဒီး သုးမီၤစိရိၤပှၤသုးဖိသံကွံာ်ဃုဂၤ ဘၣ်ဒိဘၣ်ထံးအဂၤ 20 အိၣ်ပသ့ၣ်ညါဘၣ်န့ၣ်လီၤ. သုးမီၤစိရိၤပှၤသုးဖိလၢကဟဲထီၣ်မၤစၢၤတၢ်အသုးသိလ့ၣ် ဟဲထီၣ်တုၤဖဲ ဇံဖၠူၣ်ကိအသဝီလီၢ်ကဝီၤ ဘၣ်တၢ်ယူၤအီၤလၢမ့ၣ်ပိၢ်အဃိ သုးမီၤစိရိၤပှၤသုးဖိသံအါထီၣ်လွံၢ်ဂၤအိၣ်ပသ့ၣ်ညါဘၣ်န့ၣ်လီၤ. လၢခံတတီၤ တၢ်ကဲထီၣ်အသးလၢ စကဲၣ်ကီၢ်ဒိၣ် ဒံပဲယ့ၣ်အဝ့ၢ်ဖီခိၣ် မြို့မပုလဲတၢ်လီၢ်ကဝီၤဒီး သုးမီၤစိရိၤပှၤသုးဖိ အတၢ်မဲာ်ချံခီၣ်တၢ်လီၢ်ကဝီၤသ့ၣ်တဖၣ်န့ၣ် ကၠူၤလါထီၣ် 6 သီ မုၢ်ထူၣ် 12 နၣ်ရံၣ်ဆၢကတီၢ် Freedom Revolution Force FRF အပှၤသုးဖိ, ရွှေဘိုကီၢ်ရ့ၣ် သုးရ့ၣ် 24 အပှၤသုးဖိ, ရေကျော် Fighter အပှၤသုးဖိသ့ၣ်တဖၣ် ဒုးဝဲတဘျီဃီဒီး သုးမီၤစိရိၤပှၤသုးဖိအပလဲတၢ်မဲာ်ချံ သံကွံာ်လွံၢ်ဂၤဒီး ဘၣ်ဒိဘၣ်ထံးအိၣ်အါမးအကျါ အသုး အပလဲခိၣ်ခံတဂၤ ဘၣ်ဒိဘၣ်ထံးအိၣ်ပသ့ၣ်ညါဘၣ်န့ၣ်လီၤ. လၢခံတတီၤ တၢ်ကဲထီၣ်အသးလၢ စကဲၣ်ကီၢ်ဒိၣ် အယၤဒီးကီၢ်ဆၣ် နီၣ်ဂံၢ် 10 သုးမီၤစိရိၤပှၤသုးဖိ ဟ့ၣ်သုးတၢ်သိၣ်လိတၢ်လီၢ်ကဝီၤန့ၣ် ကၠူၤလါထီၣ် 6 သီ မုၢ်ဃ့ၢ်လီၤ 2 နၣ်ရံၣ် 41 မံးနံးဆၢကတီၢ် ဘၣ်တၢ်လဲၤခးလၢ 107 မမ ရှီၣ်ဒၣ်မ့ၣ်ပိၢ်တဖျၢၣ်အဃိ သုးမီၤစိရိၤပှၤသုးဖိသ့ၣ်တဖၣ် ဘၣ်ဒိဘၣ်ထံးအသံအိၣ်န့ၣ်လီၤ. တၢ်ဒုးတဘျီအံၤ Dragon Force LPDF ပှၤသုးဖိဒီး မိၢ်ယွၤကီၢ်ရ့ၣ် သုးရ့ၣ် 6 ပှၤသုးဖိဖီၣ်လီၤအစုဒုးဝဲအိၣ်ပသ့ၣ်ညါဘၣ်န့ၣ်လီၤ. လၢခံတတီၤ ဖဲစကဲၣ်ကီၢ်ဒိၣ် ကသးကီၢ်ဆၣ် ကၠူၤလါထီၣ် 6 သီ ဂီၤခီ 8 နၣ်ရံၣ် 35 မံးနံးဆၢကတီၢ် နၢ်လၢ်အသဝီထးဒီး သုးမီၤစိရိၤအသုးကျိၤန့ၣ် တုၤလၢယ့ၣ်ဘၠၣ် ထံကျိကနူၤထံး KIA အပှၤသုးဖိဒီး မူတာ ပကဖ အပှၤသုးဖိ အတၢ်ဒုးအီၤတံာ်တာ်မံးနံး 20 ဝံၤ သုးမီၤစိရိၤပှၤသုးဖိဘၣ်ဒိဘၣ်ထံးသၢဂၤအိၣ်ပသ့ၣ်ညါဘၣ်န့ၣ်လီၤ. ဟါခီ 5 နၣ်ရံၣ် မံးနံး 30 ဆၢကတီၢ် တၢ်ဒုးတအိၣ်ဘၣ်ဆၣ်သနာ်က့ သုးမီၤစိရိၤပှၤသုးဖိသ့ၣ်တဖၣ် ခးလီၤတၢ်လၢ အ့ကၠံအသဝီ, ပှဲၤစမဲးအသဝီ, ကိလီကၠိအသဝီ ဟဲခးလီၤတၢ်လၢကဘီယူၤအိၣ်ဒီး ဒဲတဖျၢၣ်မ့ၣ်အူအီၣ်ဟးဂီၤကွံာ်ဒီး လီၢ်ကဝီၤဝၤအိၣ်တၢ်ဖိတဂၤ ဘၣ်ဒိဘၣ်ထံးအိၣ်ပသ့ၣ်ညါဘၣ်န့ၣ်လီၤ. ကၠူၤလါထီၣ် 7 သီ မဆါအံၤ ဂီၤခီအဆၢကတီၢ် ကသးကီၢ်ဆၣ် မ့ၢ်လဲၣ် ဃိာ်ယဲၢ်ဖျၢၣ်အကပၤ သုးမီၤစိရိၤအသုးကျိၤသ့ၣ်တဖၣ်ထးဒီးလဲၤထီၣ်ဝဲလၢ မဲၣ်လံၣ်ဆၣ်အသဝီ ဖီၣ်န့ၢ်ဝဲဒူဖိသဝီဖိသ့ၣ်တဖၣ်အိၣ်ပသ့ၣ်ညါဘၣ်န့ၣ်လီၤ. ကီၢ်ပယီၤဒီတဘ့ၣ်လၢ ကၠူၤလါထီၣ် 6 သီအနံၤ သုးမီၤစိရိၤပှၤသုးဖိဖီၣ်လီၤအစုသံအိၣ် 123 ဂၤဒီး PDF ပှၤသုးဖိဒီး ERO ပှၤသုးဖိတခီပၤ လီၤတၢ်ဒုးလၢပကိကီၢ်ဒိၣ် လဲၤဒိၣ်ကီၢ်ဆၣ်လွံၢ်ဂၤ, ဆီကီၢ်စဲၣ် ထၢၣ်တလၣ် ကီၢ်ဆၣ်တဂၤဒီး ဆီကီၢ်စဲၣ် ဟါခါကီၢ်ဆၣ် ကိးညါပူၤသၢဂၤပသ့ၣ်ညါဘၣ်န့ၣ်လီၤ. တၢ်ကစီၣ်မ့ၢ်တၢ်လီၤတၢ်ဘျုး.